အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးဒီးယၤဒီး Karen Knowledge Talk Channel တနံၤညါအံၤအသီတဘျီ, ခဲအံၤပကတဲန့ၢ်လိာ်သးတစဲးဖိ လၢဘၣ်ဃးဝဲဒၣ် Ukraine တၢ်ဂ့ၢ်တစဲးဖိန့ၣ်လီၤ. ယတဟဲကျီလၢတၢ်ဂီၤမူဘၣ်နီၤ, ဘၣ်မနုၤဃိလဲၣ် အဝဲ ယကဒုးနဲၣ်ဝဲဒၣ်ဖဲတၢ်ဂ့ၢ်ခိၣ်တီလၢပကတဲလိာ်သးခဲခဲအံၤ တစဲးဖိဘၣ်ဃးလၢ Putin စဲး phone ဝဲဒၣ်ဒီး Donald Trump န့ၣ်လီၤ. ဖဲမဟါကအုန့ၣ် Donald Trump တဲဒၣ်ဒီး Putin လၢအပူၤကွံာ် သုသ့ၣ်နီၣ်ထီၣ်ဒံးဧါ, အပူၤကွံာ်ဖဲမုၢ်ယဲၢ်နံၤနီၤ, တနံၤညါဒုးမ့ၢ်အိၣ်ဘှံးမ့ၢ်နီၤ လၢယအိၣ်ခိးပာ်လၢမုၢ်ထီၣ်အီၤဒီးမုၢ်ဟါထီၣ်လံ. အဝဲအံၤလၢတၢ်ကစီၣ်တဲဖျါဝဲဒၣ်မ့ၢ်နီၤ, တၢ်တဝီညါဟီဒီးကဲဝဲဒၣ်လၢ Putin ဒီး Donald Trump တဲတၢ်မနုၤလဲၣ်. အနီၢ်ကီၢ်ဟီဒုန့ၣ် လၢအဝဲသ့ၣ်တဲသကိးတၢ်န့ၣ် မ့မ့ၢ်လၢဟံၣ်ဝါဟီဒုန့ၣ် တပာ်ဖျါဘၣ်ဘၣ်နီၤ. ဟံၣ်ဝါတပာ်ဖျါဘၣ်ဆၣ်သနာ်က့ နမ့ၢ်လဲၤကွၢ်လၢတၢ်ကစီၣ် Reuters, AP, Financial Times တၢ်ကစီၣ်တဘျုးခါညါ အဝဲတဲဝဲဒၣ်ကဲအံၤ, ပမ့ၢ်ကွၢ်လၢ Washington တဆံခွံသီ Reuters ပာ်ဖျါဝဲဒၣ်လၢ အကဲဝဲဒၣ် ယကမၤဒိၣ်ထီၣ်ကဲ တထံၣ်လံာ်မုၢ်ဖျၢၣ်ဆံးတလၢနီၤ ယက zoom ဒိၣ်ထီၣ်ကဲ, ကဲဖဲဖဲအံၤန့ၣ် အဝဲ Reuters တၢ်ကစီၣ်တဲဝဲဒၣ်နီၤ ဖဲအံၤန့ၣ် နကထံၣ်ဝဲဒၣ်တစဲးဖိလၢ Trump န့ၣ် ခဲခဲန့ၣ် မၢဆူၣ်ဝဲဒၣ် Zelenskyy လၢ ကဘၣ်ဟ့ၣ်လီၤဝဲဒၣ်အကီၢ်တနီၤ, အကီၢ်တနီၤဆူ ခီပညီအ territory တနီၤဆူ Moscow လၢ Russia မ့ၢ်နီၤ, ဒီးလၢအဂၤတမံၤဟီဒ်န့ၣ် အဝဲဂ့ၢ်လိာ်စ့ၢ်ကီးဝဲဒၣ်လၢခဲကနံၣ်အံၤဒီး ယတဟ့ၣ်နၤ Tomahawk ဘၣ် ဒ်သိးပတဲန့ၣ်မ့ၢ်နီၤ, ဒီးအဂၤတမံၤစ့ၢ်ကီးလၢ ceasefire ကကဲထီၣ်အဂီၢ်ခဲကနံၣ်အံၤန့ၣ် မ့ၢ်တၢ်ဒုးကဝံၤအဂီၢ်န့ၣ် လီၤလီၤဆဲးခဲကနံၣ်အံၤန့ၣ် Ukraine အိၣ်ဖဲန့ၣ် Russia အိၣ်ဖဲန့ၣ် တဲဝဲဒၣ် တဲဝဲဒၣ်ကဲမ့ၢ်နီၤ ခဲခဲဘၣ်ဃးလၢ ceasefire န့ၣ် on the front line လၢတၢ်မဲာ်ညါန့ၣ် စံးတၢ်န့ၣ် Russia န့ၣ် တဘၣ်ထီၣ်အါထီၣ်တၢ်လီၢ်လၢၤဘၣ်, ခီပညီန့ၣ် တဘၣ်လဲၤဆဲးလဲၤဆူမဲာ်ညါလၢၤဘၣ်, Ukraine နာ်က့န့ၣ် တဘၣ်ဆဲးလဲၤလၢဆူမဲာ်ညါဘၣ်. အဖီခိၣ်န့ၣ်ဒီး ဖဲလၢ ceasefire ခဲခဲအံၤကတီၢ်န့ၣ် တၢ်လီၢ်လၢ Russia လဲၤတုၤလီၢ်န့ၣ် အိၣ်ဖဲန့ၣ် တဘၣ်အိၣ်ဖဲန့ၣ်လီၤ. တၢ်လီၢ်လၢခဲခဲအံၤ Ukraine အိၣ်လီၢ်န့ၣ် အိၣ်ဖဲန့ၣ် တဘၣ်အိၣ်ဖဲန့ၣ်လီၤ. မ့ၢ်နီၤ လီၤလီၤဆဲးခဲခဲအံၤန့ၣ် ဘၣ်မနုၤဃိလဲၣ် တယံာ်ဘၣ်န့ၣ် Donald Trump ဒီး Putin ကကတိၤတၢ်မ့ၢ်နီၤ ကထံၣ်လိာ်သးဒ်သိးအဝဲသ့ၣ်တဲဝဲအသိးန့ၣ် မ့ၢ်ကဘၣ်ဆံးဆံးဒ်သ့ၣ်ညါလီၤလီၤဆဲးခဲအံၤဒုး Trump န့ၣ် မၢဝဲဒၣ်လၢပှၤအိၣ်ပတုာ်ပှၤကဲန့ၣ် ဘၣ်ဆၣ်န့ၣ်အိၣ်ပတုာ် တအိၣ်ပတုာ်ဘၣ်. ကိးမုၢ်နံၤကိးမုၢ်နၤန့ၣ် Russia ခးတၢ်ဒီး drone ဒီးမျိာ်န့ၣ်လၢ Ukraine ကီၢ်န့ၣ် အတိၢ်အယၤလီၤဒီး Ukraine နာ်က့န့ၣ် ခးလဲၤကူကဲလီၤနီၤ ခးဝဲဒၣ် Russia သိလီၤမနုၤနီၤ တၢ်လီၢ်လၢအရ့ဒိၣ်စုကဝဲၤတၢ်လီၢ်သ့ၣ်တဖၣ်န့ၣ် နခးယၤခးလီၤနီၤ. ဖဲလၢ Trump တဲဝဲဒၣ်နအိၣ်ဖဲန့ၣ် ယအိၣ်ဖဲန့ၣ်နာ်က့န့ၣ် ခံဂၤန့ၣ် တအိၣ်ဖဲန့ၣ် အိၣ်ဖဲန့ၣ်နီတဂၤဘၣ်နီၤ. ဘၣ်မနုၤဃိလဲၣ် ပမ့ၢ်က့ၤကွၢ်က့ၤဝဲဒၣ်လၢ Gaza တၢ်ဒုးမ့ၢ်ဂ့ၤန့ၣ် အံၣ်စရ့လးကီၢ်ခိၣ် အံၣ်စရ့လးတဲထီဘိလီၤ. တၢ်လၢ ceasefire န့ၣ် နအိၣ်ပတုာ်ပာ်စၢၤတစိၢ်တလီၢ်န့ၣ် ဒ်သိးလၢ ဒုၣ်ဒါသ့ၣ်တဖၣ်န့ၣ် အဝဲသ့ၣ်ကဂီၤကၢ်ထီၣ်သး ကဟံးန့ၢ်တၢ်ဂံၢ်တၢ်ဘါလၢကဟဲက့ၤဒါသီတဘျီလီၤ. လၢတၢ်ဂ့ၢ်ကဲန့ၣ်အဃိန့ၣ်နီၤ Putin နီၤ Russia နာ်က့ ဆိကမိၣ်ကဲန့ၣ်လီၤ တလီၤကီဘၣ်. ဒီးလၢ Ukraine နာ်က့ ဆိကမိၣ်ကဲန့ၣ်လီၤနီၤ ဖဲနမ့ၢ်မၤကဲကဲအံၤန့ၣ် ကကဲဝဲဒၣ်ဒုၣ်ဒါန့ၣ် က့ၤပာ်ဖှိၣ်အသးဒီးက့ၤဂီၤကၢ်ထီၣ်သးလီၤ. အဃိသတးန့ၣ် as long as ဖဲလၢပှၤခံဂၤအံၤ တတိကီၢ်ဒံးဘၣ် တဝံၤဒံးဘၣ်န့ၣ် ပှၤမ့ၢ်မ့ၢ်အိၣ်ပတုာ်န့ၣ် အိၣ်ပတုာ်နီတဂၤဘၣ် နခးခးယၤခးခး ဖၢမုၢ်န့ၣ်လီၤ. ဒီးမၤလဲၤမၤက့ၤဒီးတၢ်ဂ့ၢ်တၢ်ကျိၤဟဲဖျိးထီၣ်ကဒီးဝဲဒၣ်လၢ အဝဲ Trump နာ်က့န့ၣ် တဲဘၣ်ဃးဝဲဒၣ်လၢ security guarantee for both sides နီၤ confusing Ukraine အဃိန့ၣ် မ့ၢ်ဘၣ်ဃးလၢ security guarantee ဟံးန့ၢ်ဝဲတၢ်ဘံၣ်တၢ်ဘၢလၢခံကပၤလၢအဂီၢ်န့ၣ်န့ၣ် Ukraine နာ်က့န့ၣ် တၢ်တလီၤတံၢ်တၢ်တလီၤဆဲးဘၣ်လၢအဂီၢ်ဒံးဘၣ် တုၤလၢခဲခဲလီၤမ့ၢ်နီၤ. ဒီးဖဲဖဲန့ၣ် အဝဲန့ၣ်ထံၣ်ဧါ အဝဲဘၣ်ဃးလၢ front line ဝဲ Zelensky said no, Zelensky တဲဝဲဒၣ် no လီၤ. အဝဲအိၣ်ပတုာ်ခးတဂ့ၤ Ukraine အိၣ်ပတုာ်သ့ဘၣ် လၢန့ၣ် ပှၤဟဲခးခိၣ်လၢ drone ကိးမုၢ်နံၤဒဲး လၢနဂၤတအိၣ်ပတုာ်က့ဒီးမ့ၢ်ဧါ. အဃိန့ၣ် give up territory နာ်က့န့ၣ် no လီၤ. ယကဘၣ်ဟ့ၣ်လီၤဝဲဒၣ်ယကီၢ်နာ်က့န့ၣ် ယဟီၣ်ခိၣ်တက့တခီဂ့ၤဆံးအါဂ့ၤတက့န့ၣ် တထံၣ်လီၤလီၤလီၤန့ၣ် ဒုၣ်ဒါက့န့ၣ် no စ့ၢ်ကီးန့ၣ်လီၤ. အဃိန့ၣ် သမူသကိးသ့ၣ် သုဆိကမိၣ်ပှၤခံဂၤကထံၣ်လိာ်သးအဘျီ 10 နာ်က့ မ့မ့ၢ်တၢ်ဂ့ၢ်ယဲလီၤန့ၣ် တၢ်မုာ်တၢ်ခုၣ်အိၣ်ဧါ. ယဆိကမိၣ်သးန့ၣ်တအိၣ်ဘၣ်, 90% ဒ်တကမၣ်ဘၣ် လၢပတၢ်ဆိကမိၣ်အံၤန့ၣ်. ဘၣ်မနုၤဃိလဲၣ် ကနၣ်လဲၤကနၣ်က့ၤတၢ်ကစီၣ်တဲဝဲဒၣ် အတၢ်က့ၤကဒီးလီၢ်လီၢ်လီၤ. ဘၣ်မနုၤဃိလဲၣ် Russia လီၢ်ကီၢ်ပှၤကီၢ် ဒီးအလဲၤဒုးတၢ် Putin နာ်က့န့ၣ် ဒုးတၢ်တမီၢ်အံၤန့ၣ်န့ၣ် တၢ်ဆီၣ်သနံးဘၣ်အကပၤပၤအံၤ မ့ၢ်အထံကီၢ်စ့ၢ်ကီး ယဘၣ်ဒိသ့ၣ်ညါက့ အဝဲထၢသံးထၢသံနာ်က့န့ၣ် အတၢ်စံးတပျ့ၤလၢၤဘၣ် ဒီးအကမျၢၢ်ဖိထံဖိကီၢ်ဖိနာ်က့ လၢတၢ်ဒုးသံယ့ ဒီးကမျၢၢ်ဖိနာ်က့န့ၣ် ကွၢ်ဟုၣ်ကွၢ်စူၣ်အီၤ ယတၢ်မၤနၢၤတအိၣ်အိၣ်တဟဲတုၤလီၤ. အဃိန့ၣ် သနာ်က့ဒီး မ့ၢ်ဘၣ်မၤဝံၤတၢ်ဒုးသပှၢ်ကတၢၢ်န့ၣ် Putin နာ်က့န့ၣ် ကဘၣ်ဒုးနဲၣ်စ့ၢ်ကီးဝဲဒၣ်တၢ်မၤနၢၤတခါခါသၢ ဒီးအလဲၣ်မးတၢ်လၢ Russia န့ၣ် ဘၣ်ဃးထံရူၢ်ကီၢ်သဲးန့ၣ် ဂဲၤထံဆးလီၤမ့ၢ်နီၤ. ဒီးအဝဲဖဲဖဲအံၤ ဒီး Putin န့ၣ် အသ့ၣ်ညါဝဲ Donald Trump အသး Putin သ့ၣ်ညါ Donald Trump အသး ဒီး Putin န့ၣ် တလီၤတဲာ်ဝဲဒၣ်လၢ Donald Trump အထၢၣ်ပူၤဘၣ်. မ့မ့ၢ်လၢ Donald Trump မး Donald Trump နာ်က့န့ၣ် အပီစးထီၣ်သ့ၣ်ညါဝဲဒၣ်ခဲခဲအံၤလီၤ. ဘၣ်ဃးလၢ Russia န့ၣ် အဲၣ်ဒိးမၤဝံၤတၢ်ဒုး အဲၣ်ဒိးမၤဝံၤတၢ်ဒုး ဘၣ်ဆၣ်န့ၣ် အဝဲဒၣ်အသူဝဲဒၣ်အ personal အသူဝဲဒၣ်အ personal friendship အ personal လၢကမၤဝံၤဝဲဒၣ်တၢ်ဒုး ဘၣ်မနုၤဃိလဲၣ် Donald Trump နာ်က့န့ၣ် အဲၣ်ဒိးဒုးနဲၣ်ပၠးဝဲဒၣ်ဟီၣ်ခိၣ်န့ၣ်တကဲလၢၤဘၣ်နီၤ. အဝဲအဲၣ်ဒိး show ဝဲဒၣ် the image လၢ သးမ့ၢ်ဝဲဒၣ်ကီၢ်ခိၣ်တဂၤလၢ မၤဝံၤဒၣ်တၢ်ဒုးသ့တဘျုးတီၤလံဒီး သးကမ့ၢ်ဝဲဒၣ်ကီၢ်ခိၣ်ထဲတဂၤလၢကမၤဝံၤဒၣ်တၢ်ဒုးလၢ Russia Ukraine သ့န့ၣ်လီၤ. ဒီးမ့ၢ်မၤဝံၤတၢ်ဒုးလၢမၢပှၤဟ့ၣ်လီၤပှၤကီၢ်ဂၤဒုး မၤသးဒ်လဲၣ် သုဆိကမိၣ် ဒီးဒ်လဲၣ်ဒ်လဲၣ်ဂၤဒုးဒီး တဝံၤဒံးဘၣ် ခဲန့ၣ်အိၣ်လၢကတိၤကီၢ် ဒီးယကနၣ်လၢလၢက့ၤတၢ်ကစီၣ်တဲဝဲဒၣ်န့ၣ် အလီၤဝဲအတၢ်က့ၤကဒါဒ်သိးလၢညါန့ၣ်လီၤ. ဒီးဖဲဖဲန့ၣ် တဲဝဲဒၣ် အမဲရကၤဝဲလဲၣ် sorry အဝဲပကတဲလဲၣ် Donald Trump ကတိၤတၢ်ဒီး Putin န့ၣ် Putin တဲအီၤတၢ်မနုၤလဲၣ်. Trump န့ၣ် Trump သုကလ့ပၤ ကဲ OK ဒီး ဖဲလၢအဝဲသ့ၣ်မ့ၢ်ထံၣ်လိာ်သးဝံၤလီၢ်ခံန့ၣ် တဲဝဲဒၣ် freeze လီၤ. ကဘၣ် freeze ကးတၢ်လီၢ်ဖဲန့ၣ် ပာ်စၢၤလၢ Ukraine အိၣ်တၢ်လီၢ်ဖဲန့ၣ် ပတုာ်ဖဲန့ၣ် Russia အိၣ်တၢ်လီၢ်ဖဲန့ၣ် ပတုာ်ဖဲန့ၣ်နီၤ. ဒီးဖဲဖဲအံၤန့ၣ် ဘၣ်ဃးလၢ Putin ကိးဝဲဒၣ် phone ဒီး ပတဲလၢကိးဝဲဒၣ် phone ဒီး Donald Trump န့ၣ် တမ့ၢ်ဒံးတၢ်ဂၤဘၣ်. တချုးလၢပှၤခံဂၤကတိၤကီၢ်လီၤဒံးအသးဘၣ်န့ၣ် တဲဝဲဒၣ်ဒ်အံၤ နဘၣ်မၢဝဲဒၣ် Ukraine န့ၣ် ဟ့ၣ်လီၤယၤ swap ပမ့ၢ်တဲလၢ swap န့ၣ် ဆီတလဲနီၤ. What kind of swap? Swap မနုၤလဲၣ်, ဆီတလဲမနုၤလဲၣ်, ဆီတလဲမနုၤလဲၣ်. ပကနၣ်လၢနာ်က့လၢပဂီၢ်န့ၣ် ပတတဲလၢ swap ဘၣ်. ဘၣ်ဆၣ်သနာ်က့လၢ Putin အဂီၢ်န့ၣ် swap, လၢ Donald Trump အဂီၢ်န့ၣ် swap, တၢ်လၢ swap န့ၣ် ဆီတလဲနီၤ, နသုးတက့ ယသုးတက့ယဲန့ၣ်မ့ၢ်နီၤ. အဃိန့ၣ် ဖဲလၢတၢ်ကိး phone ဆၢကတီၢ်န့ၣ် Washington Post ပာ်ဖျါစ့ၢ်ကီးဝဲဒၣ်လၢ Putin န့ၣ် propose ဝဲဒၣ် အဝဲဒၣ် territorial swap မ့ၢ်နီၤ. Putin လီၢ်ကီဝဲဒၣ် Donetsk, Luhansk ဒီးတဲဝဲဒၣ်သးကဟ့ၣ်က့ၤဝဲဒၣ် Zaporizhzhia တနီၤဒီး Kherson တနီၤန့ၣ်လီၤ. အဝဲအံၤလၢ swap မ့ၢ်နီၤ, small swap. ဒီးနဆိကမိၣ်နီၤ တၢ်လၢ Donetsk, Luhansk, Zaporizhzhia, Kherson တကျါန့ၣ် Ukraine တၢ်လဲၤလဲၤလီၤ, တမ့ၢ် Russia တၢ်နီတခါဘၣ်. တၢ်လၢ Russia ဒုးတၢ်ဒီးထီၣ်ဝဲဒၣ်န့ၣ်ဒီး ပၢဘၣ်ဝဲပာ်စၢၤမ့ၢ်နီၤ, ဒီးတၢ်တပာ်ပနီၣ်လၢအမ့ၢ်တၢ်ဘၣ်နာ်က့န့ၣ် ပာ်ဝဲဒၣ်သးကစၢ်တၢ်လၢ region သ့ၣ်တဖၣ်အံၤ ဟီၣ်ကဝီၤသ့ၣ်တဖၣ်အံၤ. အဃိန့ၣ် တဲဝဲဒၣ်မၢဝဲဒၣ် Putin မၢဝဲဒၣ် Donald Trump တဲဝဲဒၣ် Ukraine န့ၣ် ဟ့ၣ်လီၤယၤ Donetsk ဒီး Luhansk 100% နီၤ, တၢ်ခါအံၤတမ့ၢ် swap ဘၣ်နီၤ, ဒီးယကဟ့ၣ်က့ၤအီၤ Zaporizhzhia ဒီး Kherson small part တနီၤ တစဲးဖိ, တမ့ၢ်ဟ့ၣ်က့ၤဝဲဒၣ် Zaporizhzhia ခဲလၢာ်ဘၣ်, တမ့ၢ်ဟ့ၣ်ဝဲဒၣ် အဝဲဒၣ်က return ဝဲဒၣ် Kherson ခဲလၢာ်စ့ၢ်ကီးဘၣ်, ထဲဒၣ် small part တနီၤန့ၣ်လီၤ. တနီၤစံးဒၣ်န့ၣ် Putin န့ၣ် အဲၣ်ဒိးဝဲဒၣ်လၢ Ukraine ကဘၣ်ဟ့ၣ်လီၤအီၤတၢ်ခံဘ့ၣ်အံၤလၢပျးသး 100% ဒီးယကဟ့ၣ်က့ၤနၤ ပကဆီတလဲအီၤဒီး Zaporizhzhia န့ၣ် ဒီး Kherson န့ၣ် တခါတစဲးန့ၣ်လီၤ. အဝဲအံၤတမ့ၢ်တၢ်ဆီတလဲဘၣ်နီၤ, သမူသကိးသ့ၣ် သုဆိကမိၣ်ဒ်လဲၣ်. ဘၣ်ဆၣ်သနာ်က့လၢ Putin အဂီၢ်န့ၣ် မ့ၢ်တၢ်ဆီတလဲ, ဒီးလၢ Donald Trump န့ၣ် မ့ၢ်တၢ်ဆီတလဲလီၤ. တၢ်ဆီတလဲမနုၤလဲၣ်, တၢ်ခဲလၢာ်ခဲဆ့အံၤန့ၣ် တမ့ၢ်တၢ်ဆီတလဲဘၣ်. ဘၣ်မနုၤဃိလဲၣ်, အမ့ၢ်ဒၣ် Ukraine အ territory ခဲလၢာ်လီၤ, အကစၢ် အတၢ်လီၢ်တၢ်ကျဲ region ဟီၣ်ခိၣ်ကပံာ်ခဲလၢာ်လီၤ. မ့မ့ၢ်တဲလၢ swap န့ၣ် ကဲ နဟ့ၣ်လီၤန Moscow တက့ၢ်သ့ မ့ၢ်ဧါ, နဟ့ၣ်လီၤန Moscow တက့ၢ်ဒီး Ukraine ကဟ့ၣ်လီၤန ပတဲလၢ swap, အတမ့ၢ် အဝဲထီၣ်ဝဲန့ၣ်ပှၤတၢ်လီၢ်ဒီး သးကဟ့ၣ်က့ၤတနီၤ တဲလၢ swap. အဃိန့ၣ် မၤလဲၤမၤက့ၤန့ၣ် ခံဘၣ်ပၢလၢ Ukraine န့ၣ် ဘၣ်ဟ့ၣ်လီၤဝဲဒၣ်တၢ်လီၢ်တၢ်ကျဲခဲလၢာ်လီၤ. ဒီးတၢ်လီၢ်လၢကဟ့ၣ်ဝဲတနီၤန့ၣ် ဘၣ်တၢ်လၢ Zaporizhzhia သ့သ့နီၣ်ထီၣ်ဒံးနီၤ, ဘၣ်ဃးဝဲဒၣ်လၢ nuclear power plant လၢပကိးဝဲဒၣ် Zaporizhzhia အဒိၣ်ကတၢၢ်လၢ Europe န့ၣ် အအိၣ်ဝဲဒၣ်ဖဲန့ၣ် တၢ်တခါန့ၣ် တဟ့ၣ်က့ၤဝဲဘၣ်လီၤတံၢ်လံ. တၢ်တခါန့ၣ်ဒုး Russia တဟ့ၣ်ဘၣ် နကဟ့ၣ်က့ၤဝဲဒၣ်တၢ်လီၢ်လၢရ့ဒိၣ်သ့ၣ်တဖၣ် အရ့တဒိၣ်ဘၣ်သ့ၣ်တဖၣ်န့ၣ်မ့ၢ်နီၤ. ဒီးဖဲဖဲအံၤန့ၣ် တဲဝဲဒၣ်ဒ်လဲၣ်. အဃိသတးန့ၣ်ဒီး အနီၢ်ကီၢ်န့ၣ် Donald Trump နာ်က့န့ၣ် push မ့ၢ်နီၤ, Donald Trump နာ်က့န့ၣ် ဆီၣ်သနံးစ့ၢ်ကီးဝဲဒၣ် Ukraine ကီၢ်ခိၣ် Zelenskyy အသီတဘျီလံ. ကဲ အဝဲအံၤန့ၣ် Russia အတၢ်လိၣ်ဘၣ် လၢနမ့ၢ်လီၢ်ကီဝဲဒၣ် ceasefire, ပှၤလီၢ်ကီ ceasefire တမ့ၢ်ဒီး Ukraine ဘၣ်, ကီၢ်ခိၣ် Donald Trump နာ်က့ အလီၢ်ကီ ceasefire က့ တဲဝဲသးမ့ၢ်ကဲကီၢ်ခိၣ်န့ၣ် တမ့ၢ်လၢ Russia ဒီး Ukraine ဒုးလိာ်သးဘၣ် တဲဝဲထီဘိလီၤမ့ၢ်ဧါ, ဒီးသးမ့ၢ်ထီၣ်ကီၢ်ခိၣ်န့ၣ် in 24 hour နီၤ, အဝဲဒၣ် မၤသီၣ်လီၤစုတထံၣ်န့ၣ် ပြဲလီၤ. ဘၣ်ဆၣ်နာ်က့ 24 နၣ်ရံၣ်န့ၣ် ပတတဲလၢအဂ့ၢ်လၢၤဘၣ်မ့ၢ်နီၤ. ဒီးလၢတၢ်ဂ့ၢ်ကဲန့ၣ်အဃိန့ၣ်နီၤ အဝဲနာ်က့လီၢ်ကီ ceasefire အဲၣ်ဒိးဒုးနဲၣ်ပၠးဝဲလံ သးမ့ၢ်ဝဲဒၣ်ကီၢ်ခိၣ်တဂၤလၢမၤတၢ်သ့လီၤဒီး အဃိသတးန့ၣ်ဒီး အဝဲအဲၣ်ဒိးဒုးနဲၣ်စ့ၢ်ကီးဝဲဒၣ်ဖီခိၣ်န့ၣ်ဒီး ကဘၣ်ဆီၣ်သနံးဝဲဒၣ် Ukraine လီၤ. ဘၣ်ဆၣ်န့ၣ် Ukraine ဒုးနိလီၤ မ့ၢ်ဘၣ်ဃးလၢတၢ် swap မနုၤမတၤ တမ့ၢ် swap ဘၣ် တၢ်သ့ၣ်တဖၣ်ဒီး ယကီၢ်ခဲလၢာ်လီၤ နလဲၤ swap အခီပညီတအိၣ်ဘၣ်မ့ၢ်နီၤ, တမ့ၢ်တၢ်ဆီတလဲဘၣ်. အဃိန့ၣ် တလၢလၢယဘၣ်ဟ့ၣ်လီၤဝဲဒၣ်ယကီၢ်န့ၣ် ဒ်သိးယဒိးလီၤယကီၢ်လီၤ. ဒီးဒ်သိးလၢ Ukraine န့ၣ် အဝဲဒၣ် ကျီတဲာ်ဝဲဒၣ်စုဒ့ခီၣ်ဒ့လီၤနီၤ. အဃိန့ၣ် တၢ်သ့ၣ်တဖၣ်မ့ၢ်ဒၣ်စုဒ့ခီၣ်ဒ့လီၤ မ့ၢ်နကဘၣ်ဒီၣ်လီၤနစုဒ့တဘိခံဘိသၢဘိလွံၢ်ဘိ မ့ၢ်အခီၣ်တကပၤဒံကဒါမ့ၢ်နီၤ. အပိၢ်စၢ်ကဲန့ၣ်လီၤ အဃိန့ၣ် Ukraine တဲဝဲဒၣ် no လီၤ. အဃိန့ၣ် န ceasefire န peace ခါန့ၣ် အမ့ၢ်ဟဲလီၤပိၢ်စၢ်ကဲန့ၣ် Ukraine တဲဝဲဒၣ်လၢ အကထံၣ်လိာ်ဒၣ်ဝဲသးအဘျီတဆံနာ်က့န့ၣ်က့န့ၣ် အတကဲထီၣ်ဘၣ်နီၤ. နမ့ၢ်သးဒုးအိၣ်ထီၣ်တၢ်မုာ်တၢ်ခုၣ်လီၤလၢအပိၢ်စၢ်ကျဲယဲ အက့ၤဒီးသးကျဲလၢညါ လၢအဝဲဒၣ် Russia န့ၣ် ဃ့ဒီး Ukraine ကီၢ်လီၤ. အဃိသတးန့ၣ်ဒီး အဝဲဒၣ်ကီၢ်ခိၣ် Donald Trump တဲဝဲဒၣ် Zelenskyy န့ၣ်လၢ နမ့ၢ်တမၤဝဲဒၣ်ဒ်သိးလၢ Putin ဃ့ဝဲဒၣ်ဘၣ်အံၤန့ၣ် Putin န့ၣ် Ukraine န့ၣ် တဲဝဲဒၣ် the separate source denied that Trump said that Ukraine would be destroyed. စံးတၢ်န့ၣ်ဒီး အဝဲနမ့ၢ်တမၤဒ်သိးလၢ Putin လီၢ်ကီဝဲဒၣ်အသိးဘၣ်န့ၣ် ceasefire တအိၣ်ထီၣ်ဘၣ် တၢ်ဒုးစဲးလဲၤဒ်သးဒီး Russia န့ၣ် က destroy နၤ ကမၤဟးဂီၤဝံၤနၤန့ၣ်လီၤ. မၤဟးဂီၤတၢ်ဖဲလိၣ်တဲလၢၤဝဲလၢခဲကဲန့ၣ် ဟးဂီၤလံတမ့ၢ်ဧါ. အဃိန့ၣ် ကမၤဟးဂီၤဝဲဒၣ်စံးဒၣ်မ့ၢ် ကမၤဟးဂီၤဝဲဒၣ် Ukraine ခဲလၢာ်ခဲဆ့လၢကီၢ်ဒီတဘ့ၣ် အဒ်န့ၣ် ယါမ့ၢ်နီၤ အဝဲမၤသီမ့ၢ်ဒီးလံနီၤ တယၤကိးဘျီကဘျီလၢမဟါကအုန့ၣ် တဲဝဲဒၣ် Ukraine ကဘၣ်နၢၤတၢ်ဒုးလၢအမနုၤမး ဖဲန့ၣ်ဆၢဒၣ်ဝဲဆ့ဆီၣ်ဝဲဒၣ် Putin န့ၣ်ဧါ ဆ့ဆီၣ် Putin ခဲလၢာ်မၤလဲၤမၤက့ၤ ဝဲတဲဝဲဒၣ်ဒီး Putin ဒီးဒ်သိးန့ၣ် လီၤနီၤလၢ Putin ထွဲဝဲလံ မၤလဲၤမၤက့ၤဒီး ခဲကဲန့ၣ် ဝဲဒၣ်လၢ Russia န့ၣ် ကမၤဟးဂီၤဝဲဒၣ် Ukraine န့ၣ် န့ၣ်လီၤ. အဝဲဒၣ်လိၣ်ကမၣ်လၢကၠီလံနီၤ အဃိန့ၣ် တဲလၢတဂၤလၢတမ့ၢ် တဲတဂၤတမ့ၢ် အဝဲတၢ်အိၣ်သးတဂၢၢ်တကျၢၤဘၣ်. အဃိန့ၣ် လၢတၢ်ဂ့ၢ်ကဲန့ၣ်အဃိန့ၣ် Putin သ့ၣ်ညါဝဲဒၣ် Donald Trump အသး Putin ကဘၣ်ဆဲးအိၣ်ကိးဝဲဒၣ် Donald Trump မ့ၢ်အါ Putin ကဘၣ်ထံၣ်လိာ်သးဒီး Donald Trump မ့ၢ်အါ ဒ်သိးလၢ ကဟဲစိာ်ဝဲဒၣ် peace လၢတၢ်ခဲလၢာ်ခဲဆ့ကအိၣ်နုာ်ဝဲဒၣ်လၢအထၢၣ်ပူၤန့ၣ်လီၤ. မ့မ့ၢ်လၢန peace ဒ်သိးလၢ Ukraine န့ၣ်က့ၤ အတၢ်လီၢ်မ့ၢ်ဂ့ၤ Russia ကဘၣ်ဂုာ်ခံမ့ၢ် never Putin တတူၢ်လိာ်ဘၣ်. ဒီးမ့မ့ၢ် peace ကဲထီၣ်သးဒီး တၢ်မၤတၢ်ကဲထီၣ်သးလၢ Ukraine နဘၣ်ဟ့ၣ်လီၤနကီၢ်တနီၤလီၤဒီး အဝဲန့ၣ်တၢ်ဒုးဝံၤလီၤန့ၣ် Ukraine နာ်က့န့ၣ် never တတူၢ်လိာ်စ့ၢ်ကီးဘၣ်န့ၣ်လီၤ. Ukraine ကတူၢ်လိာ်ကဲကဲလဲၣ် back to 2014 Crimea န့ၣ် တၢ်တခါ ယကပာ်ပတုာ်ဃာ် ကနီၤ ယကဒုးနဲၣ်သုဟီၣ်ခိၣ်ဂီၤနီၤ ပကက့ၤကွၢ်သ့ၣ်နီၣ်လိာ်သးဟီၣ်ခိၣ်ဂီၤအသီတဘျီဒီး ကဲ Crimea နီၤ back to 2014 န့ၣ် န Crimea တဘ့ၣ်အံၤမးန့ၣ် တၢ်တပာ်ပနီၣ်တၢ်တဟ့ၣ်အီၤဒံးဘၣ်န့ၣ် Russia ပၢဝဲဒၣ်တုၤခဲခဲလံ. ကဲ ခဲခဲန့ၣ် Russia Ukraine န့ၣ် ကဟ့ၣ် ကဘၣ်ဟ့ၣ်အါထီၣ်ကဒီး ကဘၣ်ဟ့ၣ်အါထီၣ်ကဒီးမးတကးဘၣ် တၢ်တဘ့ၣ်အံၤန့ၣ် Russia ထီၣ်န့ၢ်ဝဲဒၣ် Crimea နာ်က့န့ၣ် internationally န့ၣ် တၢ်တပာ်ပနီၣ်လၢမ့ၢ်ဝဲဒၣ် Russia တၢ်ဘၣ် အဃိန့ၣ် တၢ်မၤဝဲဒၣ်လၢကွ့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 စံးဒၣ်န့ၣ် Ukraine တက့က့ အဝဲဒၣ် Russia တက့က့မ့ၢ်ဧါ အိၣ်ဒီးကွ့ဘျုးကွ့ဂီၤ ဒီးလၢအံၤန့ၣ် Ukraine မ့ၢ်ဘၣ်ဟ့ၣ်လီၤကဒီး Donetsk Russia ဃ့ဝဲဒၣ် Donetsk ဒီး Luhansk နီၤ Donetsk ဒီး Kherson, Donetsk ဒီး Luhansk နီၤ အဃိသတးန့ၣ်ဒီး Donetsk န့ၣ် မ့ၢ်ဝဲဒၣ်တၢ်တဘ့ၣ်အံၤ Donbas တဘ့ၣ်အံၤသ့ၣ်နီၤ တၢ်လီၢ်တဘ့ၣ်အံၤန့ၣ် မ့ၢ်ဝဲဒၣ်တၢ်လီၢ် ပမ့ၢ်သ့ၣ်နီၣ်ထီၣ်က့ၤလၢအပူၤကွံာ်ပဒုးသး ဟီၣ်ကဝီၤတပၣ်အံၤလၢခဲခဲလၢ Russia ထီၣ်န့ၢ်ဝဲဒၣ် လီၤဝဲဒၣ်လၢအစုပူၤ စးထီၣ်လၢ Kherson နီၤ Mariupol, Donetsk, Luhansk ထီၣ်ဝဲဒၣ်ဖဲဖဲအံၤန့ၣ် တၢ်လီၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်လီၢ်လၢအရ့ဒိၣ်မးလၢ Ukraine အဂီၢ် ဘၣ်မနုၤလၢဟီၣ်လာ်တၢ်ထူးတၢ်တီၤ rare earth သ့ၣ်တဖၣ်န့ၣ် အိၣ်ဝဲဒၣ်အါဖဲတၢ်လီၢ်တပၣ်အံၤမ့ၢ်နီၤ ဒီး Russia န့ၣ် လီၤကီဝဲဒၣ်စ့ၢ်ကီးဒီးဒုးဝဲဒၣ်မ့ၢ်ဧါ ဒီးအါန့ၢ်န့ၣ်လီၤဆီဒၣ်လၢ Donetsk တဘ့ၣ်အံၤန့ၣ် တၢ်လၢ Donetsk န့ၣ် နထံၣ်ဝဲဒၣ်တၢ်တဘ့ၣ်အံၤမ့ၢ်နီၤ တၢ်လၢ Donetsk တဘ့ၣ်န့ၣ် Russia တဲဝဲဒၣ်လၢခီဖျိသးလၢ Ukraine ခီဖျိသးလၢ Russia အထံဖိကီၢ်ဖိ အသွံၣ်အထံန့ၣ် အိၣ်ဆိးဝဲဒၣ်အါ Donetsk ဖဲအဃိန့ၣ် ပှၤသ့ၣ်တဖၣ်လိၣ်ဘၣ်ဝဲဒၣ်လၢ Russia ကဘၣ်ပၢအီၤလီၤ. အဃိန့ၣ် တၢ်တဘ့ၣ်န့ၣ် ဘၣ်ဟ့ၣ်လီၤဝဲဒၣ်ဆူယၤ Russia တဲဝဲဒၣ်တၢ်တဘ့ၣ်န့ၣ် ဘၣ်ဟ့ၣ်လီၤဆူယၤန့ၣ်လီၤ. Ukraine တဲ no လီၤ. အဃိန့ၣ် စုဒၢတဘိ ခီၣ်ဒၢတဘိ စုဒၢတပၤ ခီၣ်ဒၢတပၤနာ်က့န့ၣ် မ့ၢ်ဟဲစိာ်ဝဲဒၣ် peace န့ၣ် Ukraine တဲတမၤဘၣ်နီၤ တမၤဘၣ်. နမ့ၢ်မၤဒ်အံၤသၢပျၢၤန့ၣ်နီၤ ကဒုးအိၣ်ထီၣ်ဝဲဒၣ်တၢ်ခွဲးတၢ်ယာ် ကအိးထီၣ်န့ၢ်ဝဲဒၣ် petrol လၢ Russia အဂီၢ်အသီတဘျီအသီတဘျီ နမ့ၢ်ဟ့ၣ်လီၤညီကၣ်ညီကံၤ မ့ၢ်တကးဒံးဘၣ် ပှၤထံကီၢ်ဂၤဒီးထံဂုၤကီၢ်ဂၤန့ၣ် ကွၢ်ကၠိဝဲဒၣ်လီၤနီၤ ကနၣ်ထွဲတၢ်အိၣ်သးလီၤ. အ့ဟ့ တၢ်မၤဝံၤတၢ်ဒုးတၢ်ယၤတမ့ၢ်ညီညါတဘၢဘၢဒ်လၢလီၢ်ခံ ပှၤလၢအနီၢ်ဒိၣ်သ့ၣ်တဖၣ်န့ၣ် ကဟးလူၢ်ပှၤထံပှၤကီၢ်လီၤ. ကဲ ပှၤလၢအဒုး ပှၤလၢအနီၢ်ဆံးသ့ၣ်တဒုးတၢ်နၢၤမ့ၢ်ယါ ကဲ ပှၤကတဲနၤဟ့ၣ်လီၤကီၢ်က့ ဘၣ်ဒီးနဘၣ်ဟ့ၣ်လီၤလီၤ. အဝဲန့ၣ်ထံကီၢ်လၢအဒိၣ်သ့ၣ်တဖၣ်န့ၣ် ကဟးမၤနၢၤဟီၣ်ခိၣ်တၢ် ထံကီၢ်လၢဆံးလီၤအဃိန့ၣ် Ukraine ဒၣ်ပျဲတၢ်ဒ်အံၤကဲထီၣ်တသ့ဘၣ်. အတကဲထီၣ်စ့ၢ်ကီးဝဲဒၣ်ဒိဂ့ၤတဲာ်ဘၣ်ဘၣ်ဒီးပတူၢ်လိာ်စ့ၢ်ကီးဘၣ်. အဃိန့ၣ်န့ၣ် လၢခံဒိဆံလွံၢ် Crimea မးန့ၣ် အဝဲတန့ၢ်က့ၤဘၣ် တရှဲတလဲဘၣ် တၢ်တပာ်ပနီၣ်ဘၣ်န့ၣ် ပဂုာ်ကျဲးစၢးဟံးက့ၤလၢလိၤဒီးဟံးဝဲတန့ၢ်ဘၣ်ဒ်သိးပတဲန့ၣ်မ့ၢ်နီၤ ဒီးမၤလဲၤမၤက့ၤလၢဘၣ်ဟ့ၣ်လီၤဒီးတၢ်တရၢအံၤ ဟ့ၣ်လီၤဒီးတၢ်တရၢအံၤဒီးလၢအမဲရကၤကပာ်ပနီၣ် လၢ Russia ကပာ်ပနီၣ် မ့ၢ်တုၤလၢဟ့ၣ်လီၤလံစဲလီၤမံၤလံဘၣ်ဒီး အဝဲတၢ်ကပာ်ပနီၣ်လၢအဝဲကဲထီၣ် Russia တၢ်မ့ၢ်ဧါ. အဃိဒီးအဝဲန့ၣ်န့ၣ် ဒ်မ့ၢ်ဝဲဒၣ်တၢ်ခွဲးတၢ်ယာ် တၢ်ဟ့ၣ်ဝဲဒၣ်တၢ်မၤနၢၤဖးဒိၣ်လၢ ပကတဲလဲၣ် မ့မ့ၢ်လၢ Ukraine ဒုးဒုးတၢ်ဒီး သံဆါ စံးဘှါယ့ တၢ်ခဲလၢာ်ခဲဆ့ အရှုံးလဲၤလဲၤလီၤမ့ၢ်နီၤ တၢ်န့ၣ် အနးလဲၤလဲၤလီၤ. မ့မ့ၢ်လၢ Russia န့ၣ် မ့ၢ်တဲလၢဒုးဒီးလၢာ်ကျိၣ်လၢာ်စ့ စံးဘှါယ့လီၤက့န့ၣ် အတၢ်န့ၣ် အိၣ်တီၢ်ဒံး မ့မ့ၢ်လၢ Ukraine ဒုးအိၣ်တီၢ်နီတမံၤလၢၤဘၣ် အိၣ်တီၢ်မးတကးဘၣ် ဟးထီၣ်ပၠးလၢထၢၣ်ပူၤမး တလိၣ်တဲလၢၤဘၣ်မ့ၢ် ဒ်သိးပတဲတလီၤဆီတဘျးလီၤကီးဘၣ်မ့ၢ်နီၤ အဝဲအံၤတခါ အဃိန့ၣ် Ukraine တဲဝဲဒၣ်လၢ တၢ်ထံၣ်လိာ်သးဟဲက့ၤန့ၣ်က့န့ၣ် သးနာ်ဝဲဒၣ်လၢတမ့ၢ်လၢ peace ကကဲထီၣ်ဘၣ်. ဒီးခဲက့န့ၣ် Euro ခိၣ်နၢ်သ့ၣ်တဖၣ်န့ၣ် ကနၣ်ထံထီၣ်လံနီၤ. ခဲန့ၣ် တၢ်ကစီၣ်ဟဲကတၢၢ်ထီၣ်လံ ဘၣ်ဃးလၢတၢ်ဃ့န့ၢ်ဝဲဒၣ် Russia လၢအဝဲလီၢ်ကီဝဲဒၣ်တၢ်လီၢ်တၢ်ကျဲလၢ Ukraine သ့ၣ်တဖၣ်န့ၣ် လၢခီဖျိဝဲဒၣ်လၢ Donald Trump မ့ၢ်နီၤ. အဃိသတးန့ၣ် ခဲက့န့ၣ် Euro ခိၣ်နၢ်လၢလီၤဆီဒၣ်တၢ်လၢ super power အဒိၣ်သ့ၣ်တဖၣ်ဒ်သိးပတဲ France မ့ၢ်ဂ့ၤ Germany မ့ၢ်ဂ့ၤ Italy သ့ၣ်တဖၣ်ကနၣ်ထံဒၣ် ပ့ပ့လီၤ ကနၣ်ထံဒၣ်ဒီးတဲဝဲဒၣ်လၢ ဒ်လဲၣ်ဂ့ၤဒ်လဲၣ်ဂ့ၤ peace ကကဲထီၣ်ဝဲဒၣ်လၢ Russia ဒီး Ukraine အဘၢၣ်စၢၤ လၢတၢ်ဒုးကဝံၤန့ၣ်ဒီး ကကဲထီၣ်ဒၣ်ဝဲ အခါဖဲလဲၣ် နကလဲၤတဲအီၤတၢ်လီၢ်ဖဲလဲၣ်ဂ့ၤန့ၣ် လၢအတပၣ်ဃုာ်ဝဲဒၣ်ဒီး Euro ဘၣ်န့ၣ် တသ့ဘၣ် တတူၢ်လိာ်ဘၣ်. ဘၣ်မနုၤလၢအဝဲသ့ၣ်ဘၣ်ယိၣ်ဝဲဒၣ်လၢခဲကအု Putin ဒီး Donald Trump ကတိၤခူသူၣ်ဒၣ် ကတိၤမနုၤမတၤတဟၢ Donald Trump ကဟးအၢၣ်လီၤနါစိၤဘၣ်ဖုးတၢ်လၢ Euro တသ့ၣ်ညါထွဲ Euro တတူၢ်လိာ်ဘၣ် ဒီးအဝဲ Ukraine အဒၣ်တသ့ၣ်ညါထွဲတၢ်လဲၤတဲတၢ်ခံဂၤလီၤမ့ၢ်ဧါ အဝဲတသ့ၣ်ညါထွဲတူၢ်လိာ်ဘၣ်လၢဘၣ်က့လၢအဝဲ Donald Trump တူၢ်လိာ်ဘၣ်ဖုး နာ်က့ ဟ့ၣ်ဝဲဒီးအဝဲသ့ၣ်တဲဝဲဒၣ်လၢ တၢ်လၢအဝဲဒၣ်ဘၣ်ဃးလၢတၢ်ကျဲၤဝဲဒၣ်တၢ်မုာ်တၢ်ခုၣ်လၢ Russia Ukraine န့ၣ် ဟ့ၣ်ဝဲကဆၢတဲာ်ဒၣ်ဝဲထဲအဝဲသ့ၣ်န့ၣ်တသ့ဘၣ် အတဲအီၤဒုးတဲကဲန့ၣ်မ့ၢ်နီၤ. အဃိဒီးခဲခဲန့ၣ်လၢ Euro တခီပၤနာ်က့ဘၣ်ကိၢ်ဘၣ်ဂီၤတၢ်ကိၢ်တၢ်ဂီၤထီၣ်ကဒီးလံ ဒီးဘၣ်ယိၣ်လၢပှၤခံဂၤတိၢ်ကီၢ်သးဒီးဟဲကအုဒီးမၤလဲၤမၤက့ၤ Donald Trump ကဟးအၢၣ်လီၤနါစိၤဘၣ်တၢ် ဘၣ်မနုၤဃိလဲၣ် ပကွၢ်ခဲခဲန့ၣ် ဖျါသးလၢ Donald Trump နာ်က့န့ၣ် ဆီၣ်သနံးကဒီးဝဲဒၣ် Ukraine ဒီးလံန့ၣ်လီၤ. ကဲ ဟ့ၣ်လီၤ နမ့ၢ်တဟ့ၣ်လီၤဘၣ်န့ၣ် အဝဲဒၣ် Russia က destroy နၤ ကမၤဟးဂီၤဝဲဒၣ်ခဲလၢာ်ခဲဆ့န့ၣ်လီၤ. အဝဲအိၣ်က့ၤလၢနစုပူၤ ဘၣ်ဃးလၢ Tomahawk န့ၣ် တလိၣ်မံမီၢ်ဘၣ်. အဝဲလီၤဝဲဒၣ်လၢ ခီပညီလီၤကဒီးဝဲဒၣ်လၢ Putin အထၢၣ်ပူၤဒီးလံန့ၣ်လီၤ. အဃိဒီးတၢ်လီၢ်တၢ်ကျဲလၢအဃ့ဝဲဒၣ်န့ၣ် မ့ၢ်ဝဲဒၣ် Donetsk ခါအံၤ ဒီးကဟ့ၣ်က့ၤဝဲဒၣ်မတၤလဲၣ် Zaporizhzhia အိၣ်ဖဲဖဲတၢ်တီၤဘၣ်ယၤ Zaporizhzhia ဖဲန့ၣ်ဒီး Kherson တစဲးတမှဲးလၢအဂၤကျဲတဟ့ၣ်က့ၤဝဲဘၣ်. န့ၣ်တဲဝဲဒၣ်လၢ swap မ့ၢ်နီၤ အအံၤတခါ ဒီး လီၤဆီဒၣ်တၢ်နီၤ သမူသကိးနီၤ အဝဲအံၤအဃိန့ၣ်ဒီး ပကကွၢ်ဒီးသမူသကိးသ့ၣ် သုဝဲသုဆိကမိၣ်ဒီးသုထံၣ်တမှံဒီးသုမံမီၢ်ဘၣ်ကဲလဲၣ် မ့ၢ်အမျးကယၤအါကဲလၢ peace ကကဲထီၣ်ဝဲဒၣ် peace မ့ၢ်ကဲထီၣ်ဘၣ်ဖုးလၢတၢ်ကျဲဒ်အံၤလီၤဟီဒုန့ၣ် အဝဲအံၤန့ၣ် ကမ့ၢ်ဝဲဒၣ်တၢ်ခွဲးတၢ်ယာ်လၢလၢလီၢ်ခံလၢလီၢ်ခံ ထံကီၢ်လၢအဒိၣ်သ့ၣ်တဖၣ်န့ၣ် ကဟးဃုန့ၢ်ဝဲဒၣ်ပှၤထံပှၤကီၢ် ညီညီခိၣ်လၢပှၤခံဂၤကတိၤတၢ်လၢပှၤနီၢ်ဒိၣ်ခံဂၤကတိၤတၢ်ဒီး ခီပညီ အဝဲ ဘၣ်သးထီၣ်စုတထံၣ်ဒီးဝံၤဝဲဒၣ်န့ၣ် ကဲထီၣ်ဝဲဒၣ်တၢ် ခီပညီ တကဲထီၣ်ဝဲဒၣ်တၢ်ဒိတၢ်တဲာ်လၢအဂ့ၤလၢ ထံကီၢ်လၢကအိၣ်လီၤတဲာ်သ့ၣ်တဖၣ်ဘၣ် တလိၣ်ဝဲဒၣ်တၢ်ကရၢကရိ တလိၣ်ဘၣ်ဝဲဒၣ် party တလိၣ်ဝဲဒၣ်ခိၣ်နၢ်လၢကဘၣ်ကျဲၤတၢ်တဘၣ်ဒီး လိၣ်ဒၣ်ထဲပှၤခံဂၤလၢအနီၢ်ဒိၣ်မ့ၢ်ကတိၤတၢ်ဒီး ကျဲၤဃူကျဲၤဖိးတၢ်မ့ၢ်န့ၢ်ညီညီကဲအံၤမ့ၢ်နီၤ ဒီးဘၣ်ဃးလၢ Zaporizhzhia nuclear power plant သုသ့ၣ်နီၣ်ထီၣ်ဒံးဧါနီၤ ဒ်သိးမဟါကပတဲနီၣ်သး အဝဲအိၣ်လၢတၢ်ဘၣ်ယိၣ်နီၤ အသပၢၤသ့ၣ်တဖၣ်န့ၣ် တမၤတၢ်ကိးဖျၢၣ်ကိးဖျၢၣ်ဘၣ်ဒီး တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်စ့ၢ်ကီးလၢ IAEA ပာ်ဖျါဝဲဒၣ်လၢခဲကနံၣ်အံၤန့ၣ် အဝဲသ့ၣ်စးထီၣ်လဲၤဘှီဝဲဒၣ်လံနီၤ ဒီးတဲဝဲဒၣ်ကတံာ်တာ်ဝဲဒၣ်လၢတနွံဒီးကက့ၤဒ်သိးလၢ အကက့ၤမၤ ဘၣ်လိာ်ဖိးဒ့က့ၤဝဲဒၣ်စဲးဖီကဟၣ်သ့ၣ်တဖၣ်န့ၣ် ခဲလၢာ်ခဲဆ့ ဒီးတၢ်ကစဲးသူအီၤလၢဆူမဲာ်ညါကန့ၢ်အဂီၢ် ဘၣ်မနုၤဃိလဲၣ် နမ့ၢ်ပာ်ကဲယံာ်ယံာ်န့ၣ် ဘၣ်ယိၣ်ဝဲဒၣ်လၢတၢ်မၤခုၣ်ဝဲဒၣ် radiator သပၢၤသ့ၣ်တဖၣ်န့ၣ် မ့ၢ်တအိၣ်လၢၤဘၣ်န့ၣ်ဒီး nuclear သဝံကဟးထီၣ် ဒီးကဒုးအိၣ်ထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘှီတၢ်သံတၢ်ပှၢ်န့ၣ်လီၤ. ဒီးဘၣ်ဃိလၢပမ့ၢ်တဲလၢ nuclear န့ၣ် တလိၣ်လၢဘၣ်ခးဝဲထဲ အတပၢၤတူၢ်ဖျိအသဝံဟးထီၣ်န့ၣ် နကသါဘၣ်ဒီးနကသံဒီးနကဘၣ်တၢ်ဆါ နကဘၣ် cancer အဃိဒီးမ့ၢ်တၢ်ဘၣ်ယိၣ်လီၤခဲကနံၣ်န့ၣ် တဲဝဲဒၣ်လၢတၢ်စးထီၣ်ဘှီဝဲဒၣ်လံ IAEA စးထီၣ်လဲၤကွၢ်ဝဲဒၣ်လၢ အကစၢ်လံန့ၣ်လီၤ. အဝဲအံၤတခါလၢပတဲဘၣ်လိာ်သး သမူသကိးသ့ၣ် သုဆိကမိၣ်ယဲလဲၣ် အဝဲအံၤတၢ်ဒုးလၢ Russia ဒီး Ukraine န့ၣ် ကီဒိၣ်မးလၢအဝဲတၢ်ကျဲၤအီၤကဝံၤ ဒီးတၢ်ကျဲၤအီၤမ့ၢ်ဝံၤဘၣ်ဖုးဒီးပှၤကျဲၤတၢ်မ့ၢ်သ့တဂၤန့ၣ်ဒုး အမ့ၢ်ပှၤတဂၤန့ၣ်ဒုး ကြၢးန့ၢ်ဘၣ် Nobel Peace Prize သပှၢ်ကတၢၢ်လီၤ. ဒီး ကျဲၤမ့ၢ်န့ၢ်ဘၣ်ဖုးဒ်သိးလၢဆီၣ်သနံးဝဲဒၣ်ပှၤတဂၤဘၣ်ဟ့ၣ်လီၤအကီၢ်ဟီဒုးန့ၣ် ဟီဒုးဒီးတၢ်ဃးဒုး အကလိကမၣ်တစဲးဖိက့ၤ ဒီးကလိကမၣ်တစဲးဖိက့ၤ ဒီးအဝဲအံၤပကကွၢ်သ့ၣ်နီၤ တၢ်သၢနံၣ်ဘျဲၣ်လံ အဃိသတးဒီး နၤဒီးပှၤ ပက keep update နီၢ်သး လၢ Putin ဒီး Trump မ့ၢ်တိကီၢ်လိာ်သးဒီးကတဲဒီးတၢ်မနုၤလဲၣ် ဘၣ်တတိကီၢ်ဒံးဘၣ်န့ၣ် တၢ်အဟဲထီၣ်ပာ်စၢၤဝဲဒၣ်ကဲအံၤလံ ဒ်သိးပတဲန့ၣ် Ukraine တဲဝဲဒၣ် အကတိကီၢ်ဒီးဝဲအဘျီတဆံနာ်က့န့ၣ် အဝဲတၢ်မ့ၢ်မၤလိာ်သးပိၢ်စၢ်က့န့ၣ် peace ကဲထီၣ်တသ့နီတဘျီဘၣ် ယၤတယတတူၢ်လိာ်စ့ၢ်ကီးဘၣ် ဒီးလၢနဒၣ်တဟ့ၣ်ပှၤကီၢ်စ့ၢ်ကီးဘၣ် အဝဲအံၤ တၢ်ကိးန့ၣ်နဃုတဘၣ်လၢၤဘၣ်နီၤ တမူကီးနီၤ အဝဲပတဲဘၣ်သးတစဲးတမှဲၤဖိဘၣ်ဃးလၢတၢ်ကစီၣ်လၢ Russia Ukraine တၢ်ပိာ်ထွဲန့ၣ်လီၤ. တၢ်ဘျုးကိးဂၤဒဲး သမူသကိးသ့ၣ် ထံၣ်လိာ်သးလၢခဲမုၢ်ဆ့ၣ်နီၤ.